အိၣ်ဆိးလၢခရံာ်အတၢ်သိၣ်တၢ်သီအပူၤ, လံာ်စီဆှံအဆၢဖိတဖၣ်, 2 ယိၤဟၣ်သိတၢ်အဆၢဒိၣ် 1 အဆၢဖိ 9, ကယဲၢ်ပှၤလၢအမၤကမၣ်တၢ်, ဒီးတအိၣ်တဆိးဘၣ်လၢခရံာ်အတၢ်သိၣ်တၢ်သီအပူၤဘၣ်န့ၣ်, တအိၣ်ဘၣ်ဒီးယွၤဘၣ်. ပှၤလၢအအိၣ်ဝဲဆိးဝဲလၢခရံာ်အတၢ်သိၣ်တၢ်သီအပူၤန့ၣ်, မ့ၢ်အအိၣ်ဒီးပၢ်ဒီးဖိခွါန့ၣ်လီၤ. ဧ့ၤဘြံၤအဆၢဒိၣ် 12 အဆၢဖိ 11, ဒီးကယဲၢ်သိၣ်ဃီၣ်တၢ်လၢအဘၣ်ပှၤအဖၢမုၢ်န့ၣ်, တလီၤဂာ်ဘၣ်တၢ်သးခုနီတမံၤဘၣ်. မ့မ့ၢ်တၢ်သးအုးလီၤ. ဘၣ်ဆၣ်ဒီးလၢခံက့ၤန့ၣ် ပှၤလၢအဒိးအသးညီနုၢ်တဖၣ်န့ၣ်, သၣ်ထီၣ်ဝဲလၢတၢ်တီတၢ်လိၤအတၤသၣ်လၢအဘၣ်ဃးဒီးတၢ်မုာ်တၢ်ဖိးလီၤ. ယၤကိာ်အဆၢဒိၣ် 1 အဆၢဖိ 25, ဘၣ်ဆၣ်ဒီးပှၤလၢအကွၢ်ထံကွၢ်ဆးတၢ်သိၣ်တၢ်သီအလၢအပှဲၤဘၣ်ဃးဒီးတၢ်ထူၣ်ဖျဲး, ဒီးအိၣ်ဝဲဆိးဝဲလၢအပူၤန့ၣ်, တမ့ၢ်ဘၣ်ပှၤနၢ်ဟူတၢ်ဒီးသးပ့ၤနီၣ်တၢ်ဘၣ်. မ့ၢ်ပှၤမၤတၢ်န့ၣ်, ဒီးအဝဲဒၣ်ကဘၣ်တၢ်ဆိၣ်ဂ့ၤလၢအမၤတၢ်အပူၤလီၤ. တၢ်မၢဖိမၤတၢ်အဆၢဒိၣ် 2 အဆၢဖိ 42, ဒီးအဝဲသ့ၣ်တဖၣ်န့ၣ်, အိၣ်ဝဲတဘိယူၢ်ဃီလၢပှၤတၢ်မၢဖိအတၢ်သိၣ်တၢ်သီအပူၤ, ဒီးလၢတၢ်ရ့လိာ်, ဒီးတၢ်ဆိၣ်ဘျဲးကိး, ဒီးတၢ်ဘါထုကဖၣ်အပူၤလီၤ. 1 တံၤမသ့းအဆၢဒိၣ် 4 အဆၢဖိ 16, ပလီၢ်နသးလၢနကစၢ်ဒၣ်နဲအဂ့ၢ်, ဒီးလၢတၢ်သိၣ်တၢ်သီအဂ့ၢ်တက့ၢ်. အိၣ်လၢအပူၤဆိးလၢအပူၤတက့ၢ်. အဂ့ၢ်ဒ်အံၤ, နမ့ၢ်မၤဒ်န့ၣ်ဒီး, နကအုၣ်က့ၤခီၣ်က့ၤနသးဒၣ်နဲ, ဒီးပှၤလၢအနၢ်ဟူတၢ်လၢနၤတဖၣ်လီၤ. 1 တံၤမသ့းအဆၢဒိၣ် 4 အဆၢဖိ 6, နမ့ၢ်ဘိးဘၣ်သ့ၣ်ညါဒီပုၢ်ဝဲၢ်သ့ၣ်တဖၣ်လၢတၢ်တဖၣ်န့ၣ်ဒီး, နကမ့ၢ်ယ့ၣ်ၡူးခရံာ်အခ့အပှၤလၢအဂ့ၤ, လၢအဘၣ်တၢ်လုၢ်ဒိၣ်ထီၣ်အီၤလၢတၢ်နာ်အကလုၢ်အကထါ, ဒီးတၢ်သိၣ်တၢ်သီလၢအဂ့ၤလၢနလူၤတိၢ်န့ၢ်လံအီၤလံန့ၣ်လီၤ. ယိၤဟၣ်အဆၢဒိၣ် 7 အဆၢဖိ 16 တုၤလၢ 17, မၤသးဒ်န့ၣ်ဒီးယ့ၣ်ၡူးကတိၤဆၢအီၤဒီးစံးဝဲဒၣ်, ယတၢ်သိၣ်တၢ်သီအံၤ, တမ့ၢ်ဘၣ်ယတၢ်ဒၣ်ယဲဘၣ်. မ့ၢ်ပှၤလၢအမၢလီၤယၤတဂၤအတၢ်လီၤ. တၢ်သိၣ်တၢ်သီအံၤမ့ၢ်အဘၣ်ဃးဒီးယွၤ. မ့ၢ်ယကတိၤဒၣ်ယဲလဲၣ်န့ၣ်, ပှၤအသးမ့ၢ်အိၣ်လၢအကမၤဖဲဒၣ်ယွၤအသးတဂၤဂၤဒီး, ကသ့ၣ်ညါဝဲလီၤ. ယိၤဟၣ်အဆၢဒိၣ် 7 အဆၢဖိ 16, မၤသးဒ်န့ၣ်ဒီးယ့ၣ်ၡူးကတိၤဆၢအီၤဒီးစံးဝဲဒၣ်, ယတၢ်သိၣ်တၢ်သီအံၤ, တမ့ၢ်ဘၣ်ယတၢ်ဒၣ်ယဲဘၣ်. မ့ၢ်ပှၤလၢအမၢလီၤယၤတဂၤအတၢ်လီၤ. မ်ကစၢ်ယွၤကဆိၣ်ဂ့ၤက့ၤအကလုၢ်ကထါ, ဆိၣ်ဂ့ၤက့ၤပှၤဒိကနၣ်တၢ်ဖိ, တုၤလၢတၢ်လၢတၢ်ပှဲၤတစုန့ၣ်တက့ၢ်. အၤမ့ၣ်.